တၢ်ဆိကတၢၢ် ပဘၣ်စံးဘျုးယွၤလီၤ. ပအိၣ်လၢတၢ်လီၢ်ဖဲလဲၣ်ဂ့ၤ, တၢ်ဆၢကတီၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ပမူ မ့ၢ်ဒၣ်လၢယွၤအဘျုးအဖှိၣ်, ဒီးဒ်န့ၣ်အသိးအဒိၣ်အါလၢဆၢကတီၢ်ဒီးနၣ်ရံၣ်ခဲအံၤ, ပအိၣ်လၢယွၤအတၢ်လုၢ်ဟံၣ်ပူၤဖဲမ့ၢ်ဂ့ၤ, ဒီးပအိၣ်လၢပဟံၣ်မ့ၢ်ဂ့ၤ, ဒီးပအိၣ်လၢ ပကတဲတ့ၢ်မးလၢ Zoom အပူၤမ့ၢ်ဂ့ၤ, ပသ့ၣ်ညါဘၣ်တၢ်ခဲလၢာ် မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤ, လၢကစၢ်ယွၤကတဲာ်ကတီၤန့ၢ်ပှၤလၢဆၢကတီၢ်ဒီးနၣ်ရံၣ်ခဲအံၤ, လၢပကဘူၣ်ထီၣ်ဘါထီၣ်ဘၣ်အီၤ လၢတၢ်သဘျ့, ဒီးလီၤလီၤဆီဆီ ပသ့ၣ်ညါဘၣ် လၢပတၢ်အိၣ်ဖှိၣ်အိၣ်စ့ၢ်ကီးဒီးလ့တၢ်အတၢ်ဘူၣ်တၢ်ဘါ, ဒ်အမ့ၢ်ဝဲဒၣ်တၢ်သဂၢၢ်ဝဲဒၣ် ကစၢ်ယ့ၣ်ၡူးခရံာ် အတၢ်ဂဲၤဆၢထၢၣ်သမူထီၣ်က့ၤ အမုၢ်နံၤမုၢ်သီတၢ်ဆၢကတီၢ်အသိး, တဟါဘၣ်တဟါစ့ၢ်ကီး ပအိၣ်ဒီးတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ဒီးတၢ်မၤလိတ့ၢ်လံကစၢ်ကလုၢ်ကထါအသိး, လၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး, မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးနီၤ, တၢ်ဟါညါအံၤဒုး ဘၣ်တၢ်ပာ်ပနီၣ်ဒ်မ့ၢ်ဝဲဒၣ်တၢ်မၤလိလံာ်စီဆှံ, ဒီးပမ့ၢ်ဘၣ်တဲလၢ တၢ်မၤလိလံာ်စီဆှံဃုာ်ဒီး တၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါစ့ၢ်ကီး, တမ့ၢ်စ့ၢ်ကီးတၢ်လၢအကမၣ်ဘၣ်. အဂ့ၢ်ဒ်လဲၣ်, ကစၢ်ကလုၢ်ကထါလၢပဟ့ၣ်ခီဟ့ၣ်နီၤအီၤ မ့ၢ်ဒၣ်လၢလံာ်စီဆှံပူၤ, ဒီးတၢ်လၢပမၤလိအီၤသ့ၣ်တဖၣ်စ့ၢ်ကီး, မ့ၢ်ဒၣ်ကစၢ်ကလုၢ်ကထါစ့ၢ်ကီးန့ၣ်လီၤ. အဃိသတးဒီး ဒ်မုၢ်တဟါညါအံၤ, တၢ်လၢ ယအဲၣ်ဒိးဟ့ၣ်ခီဟ့ၣ်နီၤ, ဒီးဒုးသ့ၣ်နီၣ်ထီၣ်က့ၤလိာ်ပသးဒုးမ့ၢ်ဒၣ် ကစၢ်ခရံာ်အတၢ်ကတိၤခံဘီန့ၣ်လီၤ. ကစၢ်ခရံာ်အတၢ်ကတိၤခံဘီန့ၣ်လီၤ. ပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ် ဖဲအဝဲအိၣ်မူဝဲဒၣ်လၢဟီၣ်ခိၣ်အဆၢကတီၢ်, အိၣ်ဒီးအတၢ်ဖံးတၢ်မၤသ့ၣ်တဖၣ်, လၢအမ့ၢ်တၢ်စံၣ်တဲၤတဲလီၤတၢ်, တၢ်သိၣ်က့ၤသီက့ၤတၢ်, တၢ်မၤဘျါက့ၤတၢ်, ဒီးလၢတၢ်သ့ၣ်တဖၣ်န့ၣ်အဖီခိၣ်ဒုး အဝဲဒၣ်ကတိၤဝဲဒၣ်တၢ်ကတိၤသ့ၣ်တဖၣ် အိၣ်ဝဲဒၣ်အါမး, အိၣ်ဝဲဒၣ်အါမး, ဒ်အမ့ၢ်တၢ်အဒိအတဲာ်သ့ၣ်တဖၣ်မ့ၢ်ဂ့ၤ, ဒ်အမ့ၢ်တၢ်သိၣ်က့ၤသီက့ၤ အပျဲၢ်အဘီၣ်သ့ၣ်တဖၣ်မ့ၢ်ဂ့ၤ, ဒ်အမ့ၢ်တၢ်စံၣ်တဲၤတဲလီၤတၢ် ဆူပှၤဂီၢ်မုၢ်သ့ၣ်တဖၣ်အိၣ်မ့ၢ်ဂ့ၤနီၤ, ပထံၣ်ဘၣ်လၢအဝဲဒၣ်အိၣ်ဒီးအတၢ်ကတိၤအဘီသ့ၣ်တဖၣ်အါမးန့ၣ်လီၤ. လၢတၢ်ကတိၤအဘီအါမးသ့ၣ်တဖၣ်အကျါန့ၣ် လၢမုၢ်တဟါညါအံၤဒုး ယအဲၣ်ဒိးထၢထီၣ်ဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤခံဘီ လၢအကတိၤဝဲ, ဒီးတၢ်ကတိၤခံဘီအံၤဒုး ပမ့ၢ်ဘၣ်ကွၢ်က့ၤဒါက့ၤဒုး မ့ၢ်တၢ်လၢအဘၣ်ထွဲစ့ၢ်ကီးဒီး ပတၢ်သဂၢၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဂဲၤ အတၢ်မၤနၢၤတၢ်သံ ဒီးဂဲၤဆၢထၢၣ်သမူထီၣ်က့ၤ အတၢ်ဘူၣ်တၢ်ဘါ ဒ်အမ့ၢ်လ့တၢ်အတၢ်ဘူၣ်တၢ်ဘါန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ကတိၤတၢတထံၣ် လၢပအဲၣ်ဒိးဟ့ၣ်ခီဟ့ၣ်နီၤဒီးမၤလိသကိးန့ၣ် ဒ်မူကၢၢ်ဒ်ပသရၣ်ပှၤပၢၤလီၢ်ဆ့ၣ်နီၤ အဝဲဒၣ်ဖးဖျါတ့ၢ်အသိးလီၤ. လံာ်လူၤကၣ်အဆၢဒိၣ် 2 အဆၢဖိ 49, ဒီးစံးဘၣ်အီၤ, ဘၣ်မနုၤလၢသုဃုယၤလဲၣ်. သုတသ့ၣ်ညါဘၣ်လၢယဘၣ်အိၣ်လၢယပၢ်အဟံၣ်ပူၤဘၣ်ဧါ. သုတသ့ၣ်ညါဘၣ်လၢယဘၣ်အိၣ်လၢယပၢ်အဟံၣ်ပူၤဘၣ်ဧါ. ပထံၣ်ဘၣ်လၢတၢ်ကတိၤဝဲအံၤန့ၣ် ကစၢ်ယ့ၣ်ၡူးခရံာ်ကတိၤအီၤဖဲအဝဲဒၣ်လဲၤတုၤလၢတၢ်လုၢ်ဟံၣ်အပူၤ, ဒီးပမ့ၢ်ဘၣ်တဲတၢ်ကတိၤဝဲအံၤ ကမ့ၢ်ဝဲဒၣ်တၢ်ကတိၤအဆိကတၢၢ်တခါ လၢကစၢ်ယ့ၣ်ၡူးခရံာ်ကတိၤဝဲဒၣ်, ကတိၤဝဲဒၣ်လၢအတၢ်အိၣ်လၢယွၤအတၢ်လုၢ်ဟံၣ်ပူၤ လၢတၢ်ကတိၤဆူအမိၢ်အပၢ်အအိၣ်, ဒီးအတၢ်ကတိၤဝဲအံၤန့ၣ် မ့ၢ်ဝဲဒၣ်အဝဲဒၣ်လဲၤတုၤဝဲဒၣ်လၢယွၤအတၢ်လုၢ်ဟံၣ်ပူၤပှဲၤထီၣ်ဝဲဒၣ်ခံဘျီတဘျီနီၤ. ဘၣ်မနုၤလဲၣ်န့ၣ် တၢတဘျီန့ၣ် ဖဲအဝဲဒၣ်အသးအိၣ် 8 နံၣ်, ဒီးဘၣ်တၢ် ပကတဲတ့ၢ်မးလၢ ဘၣ်တၢ်လဲၤစိာ်ထီၣ်လၢတၢ်လုၢ်ဟံၣ်ပူၤ ဒ်အမ့ၢ်တၢ်မၤကဆှီထီၣ်အီၤ, အဝဲန့ၣ်တၢတဘျီ, ဒီးဆၢကတီၢ်ဖဲန့ၣ်ဒုးဒ်အဝဲဒၣ်ဟံးန့ၢ်ဝဲဒၣ် ပှၤဟီၣ်ခိၣ်ဖိအက့ၢ်အဂီၤအသိး, မ့ၢ်ဒၣ်ဖိသၣ်နီၤ, မ့ၢ်ဒၣ်ဖိလၢဘၣ်တၢ်စိာ်အီၤလၢ မိၢ်အဟုးလၢ်အဆၢကတီၢ်အဃိသတးဒီး ကတိၤတၢ်တသ့ဒံးဘၣ်နီၤ. ဘၣ်ဆၣ်ဖဲခံဘျီတဘျီ လၢအဝဲဒၣ်လဲၤတုၤဝဲဒၣ်ဆူယွၤအတၢ်လုၢ်ဟံၣ်ပူၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဒၣ်အသးပှဲၤထီၣ်ဝဲဒၣ် 12 နံၣ်န့ၣ်လီၤ. အဝဲဒၣ်အသးမ့ၢ်ပှဲၤထီၣ်ဝဲဒၣ် 12 နံၣ်, 12 နံၣ်ဒုး ပကတဲတ့ၢ်မးလၢမ့ၢ်ဒံးဒၣ်ဖိသၣ်လီၤ. ဘၣ်ဆၣ်သနာ်က့ အဝဲအတၢ်ကတိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကူၣ်သ့အတၢ်ကတိၤ, လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲအတၢ်ကတိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကူၣ်သ့အတၢ်ကတိၤ, ဒီးဒ်န့ၣ်အသိး ပှၤလၢအနၢ်ဟူဝဲသ့ၣ်တဖၣ်န့ၣ် ကမၢကမၣ်ဝဲ, ပှၤလၢအနၢ်ဟူဝဲ, ဘၣ်မနုၤလဲၣ်န့ၣ် ဖဲအမိၢ်အပၢ်လဲၤဃုအီၤ အဆၢကတီၢ်န့ၣ် ပထံၣ်ဘၣ်လၢအဝဲဒၣ်အိၣ်ဝဲဒၣ်လၢတၢ်လုၢ်ဟံၣ်အပူၤ, ဒီးတကးဒံးဘၣ် အဝဲဒၣ်အိၣ်စ့ၢ်ကီးဝဲဒၣ်လၢသရၣ်သ့ၣ်တဖၣ်အသးကံၢ်ပူၤ, ပှၤလၢအိၣ်လၢတၢ်လုၢ်ဟံၣ်ပူၤဒ်အမ့ၢ်ဝဲဒၣ် ပှၤဖၤရံၤၡဲ စၤဒူၤကဲနီၤ ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် အဝဲဒၣ်အိၣ်ဝဲဒၣ်လၢတၢ်သးကံၢ်ပူၤအဝဲန့ၣ် ဒီးအတၢ်ကတိၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကူၣ်သ့နီၤ. အဃိသတးဒီး ပထံၣ်ဘၣ်လၢ ဖဲအဝဲဒၣ်အိၣ်သကိးနီၤ မိၢ်ပၢ်လၢအိၣ်သကိးဒီးအီၤနီၤ မိၢ်ပၢ်လၢဒုးဒိၣ်ထီၣ်အီၤ ပမ့ၢ်ဘၣ်တဲမိၢ်ပၢ်လၢအံးထွဲကွၢ်ထွဲအီၤဘူးဘူးတံၢ်တံၢ်ဒၣ်လဲာ်န့ၣ် ကစၢ်ယ့ၣ်ၡူးခရံာ်အတၢ်ကတိၤတဘီအံၤန့ၣ် အဝဲသ့ၣ်တနၢ်ပၢၢ်ဝဲဒၣ်ဘၣ်န့ၣ်လီၤ. အဝဲသ့ၣ်တနၢ်ပၢၢ်ဝဲဒၣ်ဘၣ်န့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်ကတိၤတၢ်ကတိၤလၢအမ့ၢ်ဝဲဒၣ် ယဘၣ်အိၣ်လၢယပၢ်အဟံၣ်, ယဘၣ်အိၣ်လၢယပၢ်အဟံၣ်, တၢ်ကတိၤဝဲအံၤန့ၣ် မ့ၢ်ဝဲဒၣ်တၢ်ကတိၤလၢ အမိၢ်အပၢ်သ့ၣ်တဖၣ်ထံၣ်န့ၢ်အီၤဖဲအဝဲအိၣ်လၢတၢ်လုၢ်ဟံၣ်ပူၤဆၢကတီၢ်, ဒီးဒ်န့ၣ်အသိး ကစၢ်ယ့ၣ်ၡူးပာ်ဖျါထီၣ်စ့ၢ်ကီးဝဲဒၣ် ဘၣ်ထွဲဒီးတၢ်ဒုးသ့ၣ်နီၣ်ထီၣ်က့ၤဝဲဒၣ် ပကတဲတ့ၢ်မးလၢ မိၢ်ပၢ်ခံဂၤ, ဒီးဒ်န့ၣ်အသိး တၢ်ဘူၣ်တၢ်ဘါခိၣ်နၢ် တၢ်အဆိကတၢၢ်ဒုးဆူမိၢ်ပၢ်ခံဂၤ လၢအဝဲ မ့ၢ်ဟံးန့ၢ်ဝဲဒၣ်ပှၤကညီအက့ၢ်အဂီၤ ဘၣ်ဆၣ်သနာ်က့န့ၣ် အဝဲမ့ၢ်ပှၤလၢအဘၣ်ထွဲဒီးမတၤလဲၣ်န့ၣ် အဝဲဒၣ် ဒုးသ့ၣ်ညါက့ၤဝဲဒၣ်ဆူမိၢ်ပၢ်, ပမ့ၢ်ဘၣ်တဲ မိၢ်ပၢ်လၢနီၢ်ခိ လၢအံးထွဲကွၢ်ထွဲအီၤ မိၢ်ပၢ်လၢနီၢ်ခိ လၢလုၢ်ဒုးဒိၣ်ထီၣ်အီၤန့ၣ်လီၤ. အဃိသတးဒီးဖဲပထံၣ်ဘၣ်လၢကစၢ်ယ့ၣ်ၡူးခရံာ်တဲဒၣ် ယဘၣ်အိၣ်လၢယပၢ်အဟံၣ်ဒုး မ့ၢ်ဒၣ်ကစၢ်ယွၤအဟံၣ် လၢအမ့ၢ်ဝဲဒၣ်ယွၤအတၢ်လုၢ်ဟံၣ်န့ၣ်လီၤ. ဒီးဒ်န့ၣ်အသိး ပမ့ၢ်မၤလိအါထီၣ်က့ၤနီၤ ယွၤအဟံၣ် အတၢ်စံၣ်စိၤတဲစိၤန့ၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် ဟးထီၣ်ဝဲဒၣ်လၢတၢ်စိာ်မၢကဲကုၢ်ဝံၤအလီၢ်ခံန့ၣ် ကစၢ်ယွၤအဝဲဒၣ်မၢဝဲဒၣ်စီၤမိၤၡ့ လၢကသူၣ်ထီၣ်ဝဲဒၣ်ဒဲစီဆှံနီၤ. အါတက့ၢ်ဒုးပမ့ၢ်တဲဒုးပတဲလၢဒဲစီဆှံလီၤ. ဘၣ်ဆၣ်သနာ်က့လၢလံာ်စီဆှံအပူၤဒုးပာ်ဖျါထီၣ်ဝဲဒၣ်ဒ်အမ့ၢ်ဝဲဒၣ် တၢ်အိၣ်ဖှိၣ်အဒဲနီၤ, တၢ်အိၣ်ဖှိၣ်အဒဲ ဒီးတၢ်အိၣ်ဖှိၣ်အဒဲန့ၣ် မ့ၢ်ဝဲဒၣ်လၢ ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ကဘူၣ်ထီၣ်ဘါထီၣ်ယွၤနီၤ, ဒ်န့ၣ်အသိး ကလုၢ်ထီၣ်တၢ်လၢယွၤနီၤ, ဒီးဒ်န့ၣ်အသိး ပာ်ဖျါထီၣ်စ့ၢ်ကီးဝဲဒၣ် မ့ၢ်တၢ်လီၢ်တခါလၢကစၢ်ယွၤဟဲလီၤဒီးအိၣ်ဝဲဆိးဝဲ ဒီးလဲၤတၢ်ဒီးအပှၤဂီၢ်မုၢ်လီၤ. ဖဲလံာ်ခံမိၤၡ့အဆၢဒိၣ် 40 အဆၢဖိ 38 န့ၣ်စံးဝဲဒၣ်, အဂ့ၢ်ဒ်အံၤ, ယွၤအတၢ်အၢၣ်အိၣ်ဝဲလၢတၢ်အိၣ်ဖှိၣ်အလီၢ်လၢမုၢ်ဆါ, ဒီးလၢမ့ၣ်အူအိၣ်ဝဲလၢမုၢ်နၤလၢပှၤအံၣ်စရ့လးဖိ အဟံၣ်ဖိခဲလၢာ်အမဲာ်ညါ ဖဲအလဲၤတၢ်တပူၤလၢ်လၢ်လီၤ. အဃိသတးဒီး ဖဲပာ်ဖျါထီၣ်ဝဲဒၣ်လၢ ယွၤအဟံၣ်အခီၣ်ထံးခီၣ်ဘိလၢအမ့ၢ်ဝဲဒၣ် တၢ်အိၣ်ဖှိၣ်အဟံၣ် တၢ်အိၣ်ဖှိၣ်အဒဲအံၤန့ၣ် မ့ၢ်ဝဲဒၣ်တၢ်လီၢ်တခါလၢ ယွၤအပှၤဂီၢ်မုၢ်သ့ၣ်တဖၣ် ကဘူၣ်ထီၣ်ဘါထီၣ် ကလုၢ်ထီၣ်ပာ်ထီၣ်တၢ်ဆူကစၢ်ယွၤအအိၣ်မဲာ်ညါ မ့ၢ်စ့ၢ်ကီး တၢ်လၢအပာ်ဖျါထီၣ်စ့ၢ်ကီး တၢ် ကစၢ်ယွၤအိၣ်ဒီးအပှၤဂီၢ်မုၢ်, ကစၢ်ယွၤလဲၤတၢ်ဒီးအပှၤဂီၢ်မုၢ်ဖဲအဝဲသ့ၣ်လဲၤတၢ်တပူၤလၢ်လၢ် ဖဲအဝဲသ့ၣ်အိၣ်ဝဲတပူၤလၢ်လၢ်န့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်က့ၤလၢ တၢ်စံၣ်စိၤတဲစိၤအတၢ်မ့ၢ်တၢ်တီအပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် လဲၤနုာ်အိၣ်ဆိးဘၣ်ဝဲလၢကီၢ်တၢ်စံးပာ်အပူၤန့ၣ် အဝဲသ့ၣ်ဘူၣ်ထီၣ်ဘါထီၣ်ယွၤလၢတၢ်အိၣ်ဖှိၣ်အဒဲန့ၣ် တုၤလၢစီၤပၤစီၤၡလိၤမိၣ် အဝဲဒၣ်သူၣ်ထီၣ်ဝဲဒၣ် ယွၤအတၢ်လုၢ်ဟံၣ်ဝံၤတစုန့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢ စီၤပၤစီၤၡလိၤမိၣ် သူၣ်ထီၣ်ဝဲဒၣ်ယွၤအတၢ်လုၢ်ဟံၣ်ဝံၤန့ၣ် ပှၤဂီၢ်မုၢ်သ့ၣ်တဖၣ် ဘူၣ်ထီၣ်ဘါထီၣ်ယွၤ, ပှၤဂီၢ်မုၢ်သ့ၣ်တဖၣ် လုၢ်ထီၣ်ပာ်ထီၣ်တၢ်ဆူယွၤအဟံၣ်ပူၤန့ၣ်လီၤ. အဃိသတးဒီး ဖဲပထံၣ်ဘၣ်လၢကစၢ်ယ့ၣ်ၡူးခရံာ် အဝဲဒၣ်ကတိၤဝဲဒၣ်တၢ်ကတိၤလၢအပာ်ဖျါထီၣ်ဝဲဒၣ် ယဘၣ်အိၣ်လၢယပၢ်အဟံၣ်ပူၤန့ၣ် ပမ့ၢ်ထၢထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးကအိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ် လၢတၢ်ကတိၤဝဲအဖီလာ်ဒုး ပကထံၣ်န့ၢ်ဝဲဒၣ် ယအဲၣ်ဒိးထၢထီၣ်ဝဲဒၣ်တၢ်ကတိၤ တၢ်ဂ့ၢ်တၢ်ကျိၤခံဘီ, တၢ်တၢတဘီလၢကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ်န့ၣ် ပမ့ၢ်ကွၢ်ကဒါက့ၤ လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်နာ်ဝဲ ဒီးအဝဲသ့ၣ်တူၢ်လိာ်ဝဲလၢ တၢ်လုၢ်ဟံၣ်န့ၣ် မ့ၢ်ဝဲဒၣ်တၢ်အရ့ဒိၣ်, ဝ့ၢ်ယရူၤၡလ့ၣ်န့ၣ် မ့ၢ်ဝဲဒၣ်ယွၤအဝ့ၢ်စီဆှံအသိး, တၢ်လုၢ်ဟံၣ်ထဲတဖျၢၣ်လၢအိၣ်လၢဝ့ၢ်ယရူၤၡလ့ၣ်အပူၤန့ၣ် မ့ၢ်ဝဲဒၣ် တၢ်အရ့ဒိၣ်ကတၢၢ်လၢအဝဲသ့ၣ်အဂီၢ်, ဒီးဒ်န့ၣ်အသိး တၢ်လုၢ်ဟံၣ်အခီပညီ လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် အဝဲသ့ၣ်တဲဝဲဒၣ်လၢ ကစၢ်ယွၤအိၣ်သကိးဒီးအပှၤဂီၢ်မုၢ်, ဒီးတၢ်ခံမံၤတမံၤန့ၣ် ကစၢ်ယွၤခိးတြီဃာ်အပှၤဂီၢ်မုၢ်, အဲၣ်ဒိးတဲဝဲဒၣ်လၢကစၢ်ယွၤအိၣ်ဒီးအဝဲသ့ၣ် ဒ်ကစၢ်ယွၤအိၣ်တ့ၢ်လၢတၢ်အိၣ်ဖှိၣ်ဒဲပူၤအသိး, ဒီးဒ်န့ၣ်အသိး ခီဖျိလၢယွၤအတၢ်လုၢ်ဟံၣ်အိၣ်အဃိသတးဒီး ကစၢ်ယွၤခိးတြီကွံာ်န့ၢ်အဝဲသ့ၣ်လၢကယဲၢ်တၢ်အၢတၢ်သီ, ဒ်လၢမူကၢၢ် ယဖးတ့ၢ်လံာ်စီဆှံအသိး, ကစၢ်ယွၤအိၣ်ဒီးအဝဲသ့ၣ်ဖဲလဲၤတၢ်တပူၤလၢ်လၢ် ဖဲအဝဲသ့ၣ်အိၣ်ဆိးဝဲဒၣ်တပူၤလၢ်လၢ် ဒီးဒ်န့ၣ်အသိး ကစၢ်ယွၤအမံၤန့ၣ်အိၣ်ဝဲဒၣ်လၢတၢ်လုၢ်ဟံၣ်အပူၤ, ဘုရားသခင်နာမတော် တည်ရှိရာအရပ် ဖြစ်တယ်။ ဗိမာန်တော်ဟာ ဘုရားသခင်ရဲ့နာမတော် တည်ရှိရာအရပ် ဖြစ်တယ်။ အဃိသတးဒီး ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်မ့ၢ်လဲၤတုၤတၢ်လီၢ်ဖဲလဲၣ်ဂ့ၤဖဲလဲၣ်ဂ့ၤ, မ့ၢ်သးဘူၣ်ထီၣ်ဘါထီၣ်ဝဲဒၣ်ယွၤန့ၣ် အဝဲသ့ၣ်ဃၣ်ဃီအမဲာ်ဆူဝ့ၢ်ယရူၤၡလ့ၣ်, ဃၣ်ဃီဝဲဒၣ်အမဲာ်ဆူတၢ်လုၢ်ဟံၣ်အိၣ်အလီၢ်, ပထံၣ်ဘၣ်လၢစီၤဒၤနံးယ့လးနီၤ, အဝဲဒၣ်လဲၤအိၣ်ဘၣ်လၢကီၢ်ဘၤဘူၤလိၣ်အပူၤ ဘၣ်ဆၣ်သနာ်က့ တနံၤသၢဘျီတနံၤသၢဘျီ အဝဲဟဲက့ၤထီၣ်ဝဲဒၣ်လၢအဟံၣ်ဖီခိၣ်တၢ်ထူၣ်ဖျိနီၤ, အိးထီၣ်ဝဲဒၣ်ဒီးကွၢ်ဃီၤဝဲဒၣ်ဆူဝ့ၢ်ယရူၤၡလ့ၣ်, ဘၣ်မနုၤလဲၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢ ကစၢ်ယွၤန့ၣ် အိၣ်ဝဲဒၣ်လၢတၢ်လုၢ်ဟံၣ်အပူၤအဃိသတးဒီးအဃိန့ၣ်လီၤ. အဝဲအံၤ မ့ၢ်တၢ်တခါလၢအပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်တူၢ်လိာ်ဝဲဒၣ် ယွၤအတၢ်လုၢ်ဟံၣ်အတၢ်မ့ၢ်တၢ်, အဃိသတးဒီးကစၢ်ယွၤ, sorry, ကစၢ်ခရံာ် အဝဲဒၣ်ဒုးသ့ၣ်နီၣ်ထီၣ်က့ၤဝဲဒၣ် ကစၢ်ယွၤ သးလၢသးမ့ၢ်ပှၤလၢအဘၣ်ထွဲဒီးသးပၢ်န့ၣ် သးဘၣ်အိၣ်ဒၣ်လၢသးပၢ်အဟံၣ်ပူၤ, လၢယွၤအဟံၣ်ပူၤ လၢအမ့ၢ်ဝဲဒၣ်တၢ်လုၢ်အဟံၣ်န့ၣ်လီၤ. ဒီးတၢ်ခံမံၤတမံၤလၢကစၢ်ယ့ၣ်ၡူးခရံာ်အတၢ်ကတိၤဝဲအံၤန့ၣ် တၢ်လၢ ယအဲၣ်ဒိးပာ်ဖျါထီၣ်က့ၤဝဲဒၣ်န့ၣ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ် ဒီးပၢ်ကစၢ်ယွၤအတၢ်ဘၣ်ထွဲန့ၣ်လီၤ. အဝဲယၢၤထီၣ်ဝဲဒၣ်လၢယဘၣ်အိၣ်လၢယပၢ်အဟံၣ်ပူၤအဃိသတးဒီး အဝဲပာ်လီၤအသး ပာ်ဖျါထီၣ်အသး ဒ်အမ့ၢ်ဝဲဒၣ်ဖိနီၤ, ဒ်အမ့ၢ်ဝဲဒၣ်ဖိ, ဒီးဘၣ်အိၣ်လၢပၢ်အဟံၣ်ပူၤ, ဒ်ဟံၣ်ဖိဃီဖိအတၢ်မ့ၢ်တၢ်, ပၢ်ဒီးဖိ အိၣ်သကိးဝဲဒၣ်ဒ်သိးသိးန့ၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်ဖးဝဲဒၣ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 9 အပူၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢအဝဲဒၣ်ပာ်ဖျါထီၣ်အသးအသိးန့ၣ် အဝဲဒၣ်ဘၣ်အိၣ်ဝဲဒၣ်လၢပၢ်အဟံၣ်ပူၤ, ဒီးအဝဲဒီးပၢ်န့ၣ် မ့ၢ်ဝဲဒၣ်တၢ်တမံၤဃီန့ၣ်လီၤ. ဒီးတၢ်အါန့ၢ်ဒိၣ်န့ၢ်လၢပမၤလိအီၤသ့န့ၣ် ကစၢ်ယ့ၣ်ၡူးခရံာ် ဒီးအပၢ်ကစၢ်ယွၤအတၢ်ဘၣ်ထွဲလိာ်အသးန့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် ကစၢ်လၢပၢ်ကစၢ်ယွၤမၢလီၤအီၤ, ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ကစၢ်လၢပၢ်ကစၢ်ယွၤမၢလီၤအီၤ. ဖဲလံာ်ယိၤဟၣ်အဆၢဒိၣ် 8 အဆၢဖိ 42 န့ၣ်စံးဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ယွၤမ့မ့ၢ်သုပၢ်ဒီးသုကအဲၣ်ယၤလီၤ. အဂ့ၢ်ဒ်အံၤ, ယဟးထီၣ်လၢယွၤအအိၣ်, ဒီးယဟဲလီၤယဲလီၤ. အဂ့ၢ်ဒ်အံၤ, တမ့ၢ်ဘၣ်ယဟဲဒၣ်ယဲဘၣ်, မ့ၢ်အမၢလီၤယၤလီၤ. မ့ၢ်အမၢလီၤယၤလီၤ. အဃိသတးဒီးပသ့ၣ်ညါဘၣ်လၢ အဝဲဒၣ်မ့ၢ်ဝဲဒၣ် ကစၢ်တဂၤလၢပၢ်ကစၢ်ယွၤမၢလီၤအီၤ, ဒ်အမ့ၢ်ဒၣ်ပၢ်မၢလီၤဝဲဒၣ်ဖိန့ၣ်လီၤ. ဒီးတၢ်ခံမံၤတမံၤလၢပသ့ၣ်ညါဘၣ်န့ၣ် ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ကစၢ်တဂၤလၢမၤတၢ်ဒ်ပၢ်ကစၢ်ယွၤအတၢ်ဘၣ်အသးအသိး, မၤတၢ်ဒ်ပၢ်ကစၢ်ယွၤအတၢ်ဘၣ်အသးအသိး ဖဲလံာ်ယိၤဟၣ် အဆၢဒိၣ် 5 အဆၢဖိ 19 တုၤလၢ 20 န့ၣ်တဲဒၣ်, မၤသးဒ်န့ၣ်ဒီး ယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယစံးဘၣ်သုတီတီလိၤလိၤ, ဖိခွါမၤဒၣ်တၢ်တသ့ဘၣ်နီတမံၤဘၣ်, မၤဝဲသ့ထဲတၢ်လၢအထံၣ်လၢပၢ်မၢန့ၣ်လီၤ. အဂ့ၢ်ဒ်အံၤ, ဖဲဒၣ်ပၢ်မၤတၢ်တမံၤလၢ်လၢ်န့ၣ် ဖိခွါမၤစ့ၢ်ကီးဝဲလီၤ. အဂ့ၢ်ဒ်အံၤ, ပၢ်အဲၣ်ဖိခွါ, ဒီးကယဲၢ်အတၢ်မၤခဲလၢာ်န့ၣ် ဒုးနဲၣ်ဝဲလၢအီၤလီၤ. အဃိသတးဒီးဖဲပထံၣ်ဘၣ် အဝဲဒီးပၢ်အတၢ်ဘၣ်ထွဲနီၤ, မ့ၢ်ဝဲဒၣ်ပၢ်ကစၢ်ယွၤမၢလီၤအီၤအသိးန့ၣ်, အဝဲဒၣ်မၤတၢ်ဒ်ပၢ်ကစၢ်ယွၤအတၢ်ဒုးနဲၣ်အီၤ, ဒ်ပၢ်ကစၢ်ယွၤအတၢ်ဘၣ်အသးအသိးန့ၣ်လီၤ. ဒီးဖဲလံာ်ယိၤဟၣ်အဆၢဒိၣ် 8 အဆၢဖိ 29 စ့ၢ်ကီးတဲဝဲလီၤ. ဒီးပှၤလၢအမၢလီၤယၤတဂၤန့ၣ် အိၣ်ဒီးယၤလီၤ. တဟးသဒၣ်ဘၣ်ယၤဘၣ်. အဂ့ၢ်ဒ်အံၤ, တၢ်လၢအဘၣ်အသးတဖၣ်န့ၣ် ယ ယမါတထံၣ်ဃီလီၤ. ဒီးလံာ်ယိၤဟၣ်အဆၢဒိၣ် 14 အဆၢဖိ 11 စ့ၢ်ကီး, နာ်ယၤလၢယအိၣ်လၢပၢ်အပူၤ, ဒီးပၢ်အိၣ်လၢယပူၤတက့ၢ်. မ့တမ့ၢ်ဘၣ်ဒီးနာ်ယၤလၢယတၢ်မၤတဖၣ်အဃိန့ၣ်တက့ၢ်. အဃိသတးဒီးဖဲပထံၣ်ဘၣ်လၢ ကစၢ်ယ့ၣ်ၡူးခရံာ် ဒီးအပၢ်ကစၢ်ယွၤအတၢ်ဘၣ်ထွဲလိာ်အသးန့ၣ် အဝဲဒၣ်မၤတၢ်ဒ်အပၢ်မၢလီၤအသိး, ဒ်အပၢ်ဒုးနဲၣ်အီၤအသိး, ဒ်အပၢ်စံးဘၣ်အီၤအသိး, အဝဲဒၣ်မၤဝဲဒၣ်န့ၣ်လီၤ. အဃိသတးဒီး အဝဲဒၣ်ဒုးသ့ၣ်ညါက့ၤဝဲဒၣ်အမိၢ်အပၢ်လၢနီၢ်ခိ လၢယဘၣ်အိၣ်လၢယပၢ်အဟံၣ်ပူၤ, ဒ်သိးကသ့ၣ်ညါဘၣ်ဝဲ, ဒ်သိးကအိၣ်ဘၣ်လၢပၢ်အဂီၤထံး လၢပၢ်မၢလီၤအီၤ ပၢ်စံးဘၣ်အီၤမနုၤလဲၣ်မနုၤလဲၣ်န့ၣ် အဝဲဒၣ်ကဘၣ်မၤဝဲဒၣ်. ဒီးတၢ်သၢမံၤတမံၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ကစၢ်လၢ အမူဒ်ပၢ်ကစၢ်ယွၤမူဝဲအသိးန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ကစၢ်လၢ အမူဒ်ပၢ်ကစၢ်ယွၤမူဝဲအသိးန့ၣ်လီၤ. ဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 57 န့ၣ်တဲဒၣ်, ဒ်ပၢ်လၢအမၢလီၤယၤမူဝဲ, ယမူစ့ၢ်ကီးလၢပၢ်အသိး, ဒ်ပၢ်လၢအမၢလီၤယၤမူဝဲ, ယမူစ့ၢ်ကီးလၢပၢ်အသိး. ဒီးဒ်န့ၣ်အသိး လံာ်ယိၤဟၣ်အဆၢဒိၣ် 14 အဆၢဖိ 28 စ့ၢ်ကီး, သုနၢ်ဟူလံ, ယစံးဘၣ်သုယလဲၤတၢ်, ဒီးယဟဲက့ၤဆူသုအိၣ်န့ၣ်, သုမ့ၢ်အဲၣ်ယၤဒီး, မ့ၢ်ယစံးလၢယကလဲၤထီၣ်ဆူပၢ်အအိၣ်, ဒီးသုကသးခုလီၤ. အဂ့ၢ်ဒ်အံၤ, ယပၢ်ဒိၣ်န့ၢ်ယၤတက့ၢ်လီၤ. အဃိသတးဒီးပထံၣ်ဘၣ်လၢကစၢ်ယ့ၣ်ၡူးခရံာ် အတၢ်ကတိၤခံဘီအံၤစ့ၢ်ကီးန့ၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ် ပၢ်ကစၢ်ယွၤလၢအမၢလီၤအီၤန့ၣ် မ့ၢ်ဝဲဒၣ်ပၢ်လၢအမူ, ဒီးဒ်န့ၣ်အသိးဒ်မ့ၢ်ပၢ်လၢအမူအသိး, အဝဲမ့ၢ်စ့ၢ်ကီးဖိခွါလၢအဘၣ်ထွဲဒီးပၢ်လၢအမူအသိး, အဝဲဒၣ်မူဝဲဒၣ်. အဃိသတးဒီး အဝဲဒၣ်တဲဒၣ်လၢ ယမ့ၢ်လဲၤထီၣ်ဆူပၢ်အအိၣ်န့ၣ် သုကသးခုလီၤ. အဂ့ၢ်ဒ်လဲၣ်, အဝဲဒၣ်ပာ်ဖျါထီၣ်ဝဲဒၣ်လၢ အဝဲဒၣ်ကလဲၤကတဲာ်ကတီၤန့ၢ်ပှၤတၢ်, ဒီးတကးဒံးဘၣ်နီၤ, ဒ်အဝဲဘၣ်ထွဲဒီးပၢ်အသိး, ပမ့ၢ်အဲၣ်အီၤန့ၣ် ပၢ်ကစၢ်ယွၤစ့ၢ်ကီး ကအဲၣ်ဝဲဒၣ်ပှၤ. ဒီးအဒိၣ်အါ ပမ့ၢ်ဖးဝဲဒၣ်လံာ်ယိၤဟၣ်အဆၢဒိၣ် 17 ဒီတဆၢဒိၣ်ညါန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ် အဝဲဒၣ်ကတိၤတၢ်ဒီးအပၢ်, ကတိၤတၢ်ဒီးအပၢ် လၢတၢ်လၢအဝဲဒၣ်မၤဝဲသ့ၣ်တဖၣ်, ဒီးတၢ်လၢအဝဲဒၣ်ကတဲာ်ကတီၤန့ၢ်တၢ်လၢအပျဲၢ်အဘီၣ်အိၣ်သ့ၣ်တဖၣ်, ဒီးအဝဲကတိၤတၢ်ဒီးအပၢ်, အဝဲဃ့တၢ်စ့ၢ်ကီးလၢအပၢ် လၢကအိၣ်ဒီးအတၢ်မၢဖိသ့ၣ်တဖၣ် လၢကမၤဒ်အတၢ်ဖံးတၢ်မၤန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်အတၢ်ကတိၤတၢတထံၣ် ယဘၣ်အိၣ်လၢယပၢ်အဟံၣ်ပူၤ, ယဘၣ်အိၣ်လၢယပၢ်အဟံၣ်ပူၤ, ပာ်ဖျါထီၣ်ဒုးသ့ၣ်နီၣ်ထီၣ်က့ၤပှၤလၢ ပၢ်အဟံၣ်န့ၣ် မ့ၢ်တၢ်ဒ်လဲၣ်, ဒီးဒ်န့ၣ်အသိး ပၢ်အဟံၣ်လၢအဝဲအဂီၢ်လၢအဝဲကဘၣ်အိၣ်ဝဲစ့ၢ်ကီး, အဝဲဒီးအပၢ်ကစၢ်ယွၤန့ၣ် အတၢ်ဘၣ်ထွဲအိၣ်အသးဒ်လဲၣ်န့ၣ် မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ဒၣ်ပသး လၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ, ဘၣ်ထွဲဒီးကစၢ်ယ့ၣ်ၡူးခရံာ်အတၢ်ကတိၤ, ဒ်လံာ်ထါစံးထီၣ်ပတြၢၤ ယုၢ် 84 အဆၢဖိ 4 စံးဝဲအသိး, ပှၤလၢအအိၣ်ဝဲဆိးဝဲလၢနဟံၣ်ပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအိၣ်ဝဲဆိးဝဲလၢနဟံၣ်ပူၤ, လၢအမ့ၢ်ဒၣ်ကစၢ်ယွၤအဟံၣ်ပူၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီးကစၢ်ယ့ၣ်ၡူးခရံာ် အတၢ်ကတိၤခံထံၣ်တထံၣ် လၢအပာ်ဖျါထီၣ်ဝဲဒၣ်န့ၣ်, လၢပကမၤလိသကိးအီၤန့ၣ် မ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 19 အဆၢဖိ 30, မၤသးဒ်န့ၣ်ဒီး တုၤယ့ၣ်ၡူးဒိးန့ၢ်တၤဆံၣ်အထံဒီး စံးဝဲဒၣ်, တၢ်လၢထီၣ်ပှဲၤထီၣ်လံ, ဒီးဖျးလီၤအခိၣ်, ဒီးဟ့ၣ်လီၤကွံာ်အသးလီၤ. အဝဲအံၤဒုးမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်ကတိၤလၢခံကတၢၢ် လၢအဝဲဒၣ်ကတိၤဝဲဒၣ် လၢသ့ၣ်ဖျၢၣ်ထူၣ်စုညါအလိၤ လၢအမ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်လံ. လၢပယီၤကျိာ်တဲဒၣ်လၢ ဤအမှုပြီးပြီ, ဤအမှုပြီးပြီ, ဘုရားသခင်စေခိုင်းသောအမှု. အဃိသတးဒီးပသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်မ့ၢ်ကစၢ်လၢအုၣ်က့ၤခီၣ်က့ၤပှၤ လၢပကထူၣ်ဖျဲးထီၣ်ကွံာ်လၢတၢ်ဒဲးဘးန့ၣ်လီၤ. ဒီးဒ်န့ၣ်အသိး တချုးဒ်လၢအဝဲဒၣ်ဟ့ၣ်လီၤကွံာ်အသးလၢကစၢ်ယွၤအစုပူၤဘၣ်န့ၣ်, တၢ်ကတိၤလၢအဝဲကတိၤဝဲ တၢ်လၢထီၣ်ပှဲၤထီၣ်လံန့ၣ်, မ့ၢ်ဝဲဒၣ်တၢ်ကတိၤလၢအပာ်ဖျါထီၣ်ဝဲဒၣ် တၢ်မၤလၢထီၣ်ပှဲၤထီၣ် ပၢ်အတၢ်မၢလီၤအီၤ, ဒီးပၢ်အတၢ်ဘၣ်အသးတဖၣ် လၢပှၤဟီၣ်ခိၣ်ဖိ, ပှၤတၢ်ဒဲးဘးဖိအဂီၢ်န့ၣ်လီၤ. အဃိသတးဒီးကစၢ်ယ့ၣ်ၡူးခရံာ်အတၢ်ကတိၤလၢခံကတၢၢ်လၢသ့ၣ်ဖျၢၣ်ထူၣ်စုညါအလိၤ လၢအဝဲဒၣ်တချုးအးလီၤအသးလၢကစၢ်ယွၤအစုပူၤလၢအဝဲဒၣ်တဲဒၣ်လၢ တၢ်လၢထီၣ်ပှဲၤထီၣ်လံန့ၣ်, မ့ၢ်ဝဲဒၣ်အဝဲဒၣ်မၤလၢထီၣ်ပှဲၤထီၣ်ဝဲဒၣ်တၢ်မနုၤတဖၣ်လဲၣ်. အဃိသတးဒီး ပကမၤလိအါထီၣ်စ့ၢ်ကီးအီၤ တစဲးဖိစ့ၢ်ကီးန့ၣ်လီၤ. တၢ်တၢတခါလၢကစၢ်ယွၤ, sorry, ကစၢ်ခရံာ်စံးဝဲဒၣ်လၢ တၢ်လၢထီၣ်ပှဲၤထီၣ်လံ, တၢ်လၢအဝဲဒၣ်မၤလၢထီၣ်ပှဲၤထီၣ်ဝဲလၢအပၢ်ကစၢ်ယွၤမၢအီၤန့ၣ် မ့ၢ်ဝဲဒၣ်တၢ်ပှ့ၤက့ၤန့ၣ်လီၤ. မ့ၢ်ဝဲဒၣ်တၢ်ပှ့ၤက့ၤန့ၣ်လီၤ. လၢပယီၤကျိာ်ဒုး ပကတဲလၢ ရွေးယူခြင်းနီၤ, လၢကလၤဝါကျိာ်တဲလၢ ransom နီၤ, ရွေးယူခြင်း တၢ်ပှ့ၤက့ၤနီၤ. ဒီးပမ့ၢ်ကွၢ်ကဒါက့ၤ တၢ်ပှ့ၤက့ၤအဂ့ၢ်အကျိၤ လၢလံာ်စီဆှံအလီၢ်လံၤတကတြူၢ်ပူၤပာ်ဖျါဝဲဒၣ်သု မ့ၢ်ဒၣ်ဖဲလံာ် 3 မိၤၡ့ အဆၢဒိၣ် 25 အဆၢဖိ 47 တုၤလၢ 49 န့ၣ်လီၤ. သးအိၣ်ဖးဖျါထီၣ်စ့ၢ်ကီးလီၤ. လံာ် 3 မိၤၡ့ အဆၢဒိၣ် 25 အဆၢဖိ 47 တုၤလၢ 49, ဒီးပှၤတကီဘီမုၢ်ဖိမ့ၢ်ဂ့ၤ, ပှၤတမှံၤမ့ၢ်ဂ့ၤ, မ့ၢ်ထုးထီၣ်တီၤထီၣ်ဒီးနၤ, ဒီးနဒီပုၢ်ဝဲၢ်အိၣ်လၢအဃၢၤမ့ၢ်ဖှီၣ်လီၤ, ဒီးဆါလီၤကွံာ်အသးလၢပှၤတခီဘီမုၢ်ဖိဂ့ၤ, ပှၤတမှံၤဂ့ၤ, လၢပှၤတခီဘီမုၢ်ဖိအဒူၣ်ဖိဂ့ၤအိၣ်လၢနဃၢၤဒီး, ဆါလီၤကွံာ်အသးအလီၢ်ခံန့ၣ် တၢ်ဟ့ၣ်ပှၤကပှ့ၤက့ၤအီၤလီၤ. အဒီပုၢ်ဝဲၢ်တဂၤဂၤကပှ့ၤက့ၤအီၤလီၤ. အဖါတံၢ်မ့ၢ်ဂ့ၤ, အဖါတံၢ်အဖိမ့ၢ်ဂ့ၤ, ကပှ့ၤက့ၤအီၤလီၤ. အဘူးအတံၢ်လၢအဒုၣ်ဒါဝဲတဂၤဂၤ ကပှ့ၤက့ၤအီၤလီၤ. ဒီးအစုမ့ၢ်ချုးန့ၢ်တၢ်ဒီး ကပှ့ၤက့ၤလီၤအသးလီၤ. အဒုးပာ်ဖျါထီၣ်ဝဲဒၣ်လၢ တၢ်ပှ့ၤက့ၤ ဘၣ်ထွဲဒီး ပှၤလၢအဆါလီၤအသး, ပှၤလၢအဆါလီၤအသးဒ်အမ့ၢ်ဝဲဒၣ် တၢ်ကဲကုၢ်နီၤ, ပှၤလၢကမၤကုၢ်အတၢ်ဖံးတၢ်မၤသ့ၣ်တဖၣ် လၢအဝဲသ့ၣ်ဆါလီၤအသးန့ၣ် စီၤမိၤၡ့တၢ်သိၣ်တၢ်သီပာ်ဖျါထီၣ်ဝဲဒၣ်လၢ ကဘၣ်တၢ်ပှ့ၤက့ၤအီၤန့ၣ်လီၤ. အဝဲဒုးမ့ၢ်ဝဲဒၣ်တၢ်ကဲကုၢ် တၢ်ပှ့ၤက့ၤကုၢ်လၢနီၢ်ခိန့ၣ်လီၤ. ဒီးပမ့ၢ်ကွၢ်က့ၤလၢသူၣ်လၢသးအီၤန့ၣ် လၢတၢ်ဒဲးဘးအဃိနီၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကဲထီၣ်ဝဲဒၣ်တၢ်ဒဲးဘးအကုၢ်အပှၤအဃိ ဒ်သိးပကထူၣ်ဖျဲးထီၣ်ကွံာ်လၢ တၢ်ဒဲးဘးကုၢ်အလီၢ်အဂီၢ်န့ၣ် ကစၢ်ယ့ၣ်ၡူးခရံာ် ဘၣ်ဟ့ၣ်လီၤဝဲဒၣ်အနီၢ်ခိဒီးဒိးသံအသး ဒီးပှ့ၤက့ၤပှၤန့ၣ်လီၤ. ပထံၣ်ဘၣ်လၢလံာ်စီဆှံ အလီၢ်လံၤတကတြူၢ်ပူၤဒုး ဒ်သိးပတၢ်ဒဲးဘးကဘၣ်တၢ်ပျၢ်အဂီၢ်န့ၣ် ဘၣ်တၢ်လဲၤလုၢ်ထီၣ်ပာ်ထီၣ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ် ဒ်တၢ်ပာ်ပနီၣ်အိၣ်ဝဲအသိးန့ၣ်လီၤ. ဘၣ်ဆၣ်သနာ်က့ ဆၣ်ဖိကီၢ်ဖိလၢဘၣ်တၢ်လုၢ်ထီၣ်အီၤသ့ၣ်တဖၣ်န့ၣ် အဝဲသ့ၣ်ပှ့ၤက့ၤပှၤတန့ၢ်ဘၣ်. ဆၣ်ဖိကီၢ်ဖိလၢသံဝဲဒၣ်လၢတၢ်ကလုၢ်ထီၣ်အဂီၢ်သ့ၣ်တဖၣ်န့ၣ် ပှ့ၤက့ၤပှၤတန့ၢ်ဘၣ်. အဃိသတးဒီး ကစၢ်ယ့ၣ်ၡူးခရံာ် အတၢ်ဒိးသံအသးလၢထူၣ်စုညါအလိၤန့ၣ် မ့ၢ်ဝဲဒၣ် တၢ်ပှ့ၤက့ၤနၤယၤလၢတၢ်ဒဲးဘးကုၢ်အလီၢ်န့ၣ်လီၤ. လံာ် 1 ပ့းတရူး အဆၢဒိၣ် 1 အဆၢဖိ 19 စံးဝဲဒၣ်, မ့မ့ၢ်တၢ်ပှ့ၤက့ၤသုလၢခရံာ်အသွံၣ် လၢတၢ်အလုၢ်ဒိၣ်ပှ့ၤဒိၣ်ဒ်လၢသိဖိလၢအတသံၣ်သူမီၤကျၢ်, ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. ဘၣ်တၢ်ပှ့ၤက့ၤပှၤလၢခရံာ်အသွံၣ် လၢတအိၣ်ဒီးတၢ်မဲာ်သူမဲာ်ဂီၤ တအိၣ်ဒီးတၢ်သံၣ်သူမီၤကျၢ်ဘၣ်. ဒီးတၢ်ခံမံၤတမံၤ လၢကစၢ်ယ့ၣ်ၡူးခရံာ် ကတိၤဝဲဒၣ်တၢ်ကတိၤလၢအမ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်လံန့ၣ် မ့ၢ်ဝဲဒၣ် တၢ်ပာ်ဖျါထီၣ်က့ၤ တၢ်မၤမံက့ၤသး လၢကလၤဝါကျိာ်တဲဒၣ်လၢ atonement, လၢပယီၤကျိာ်တဲဒၣ်လၢ အမျက်ပြေခြင်း, အမျက်ပြေခြင်း. ဒီးတၢ်မၤမံက့ၤသးအခီပညီန့ၣ် မ့ၢ်တၢ်ကျၢၢ်ဘၢကွံာ်တၢ်ဒဲးဘးတၢ်ကမၣ်တဖၣ်, ဒီးမ့တမ့ၢ်ဘၣ်ဒီး တၢ်ဒုးတူၢ်ပှၤဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်လီၤ. တၢ်ဒုးတူၢ်ပှၤဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 32 အဆၢဖိ 1, 2 တဲလီၤ. ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢအတၢ်ဒဲးဘးဘၣ်ကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢယွၤတပာ်ဘၣ်တၢ်အၢလၢအလိၤ, ဒီးလီတၢ်တအိၣ်ဘၣ်လၢအသးကံၢ်ပူၤန့ၣ် ဘၣ်ဆိၣ်ဂ့ၤဝဲလီၤ. အဲၣ်ဒိးတဲဝဲဒၣ်လၢ ခီဖျိလၢပမ့ၢ်ပှၤတၢ်ဒဲးဘးဖိ, ဒီးဒ်ပမ့ၢ်ပှၤတၢ်ဒဲးဘးဖိအသိး, တၢ်လၢပမၤအီၤသ့ၣ်တဖၣ်န့ၣ် တမ့ၢ်ဝဲဒၣ်တၢ်လၢအဘၣ်ကစၢ်ယွၤအသးဘၣ်, ဒီးမ့ၢ်တၢ်လၢအဒုးသးဒိၣ်က့ၤဝဲဒၣ်ကစၢ်ယွၤနီၤ. အဃိသတးဒီး ဒ်သိးပတၢ်ဒုးသးဒိၣ်ကစၢ်ယွၤသ့ၣ်တဖၣ်န့ၣ် ကစှၤလီၤက့ၤဝဲအဂီၢ်န့ၣ် လၢလံာ်စီဆှံအလီၢ်လံၤတကတြူၢ်ပူၤဒုး ဘၣ်လဲၤလုၢ်ထီၣ်ပာ်ထီၣ်တၢ်လီၤ. ဘၣ်ဆၣ်သနာ်က့ ပလဲၤလုၢ်ထီၣ်ပာ်ထီၣ်တၢ်ဝံၤဒီး ပဟဲက့ၤမၤသးဒိၣ် ပဟဲက့ၤမၤသးထီၣ်က့ၤကဒါက့ၤဒၣ် ကစၢ်ယွၤန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ် အဝဲဒၣ်တူၢ်သံအသးလၢပဂီၢ်အဃိ ပမ့ၢ်ပှၤတၢ်ဒဲးဘးဖိဘၣ်ဆၣ် ခီဖျိပတူၢ်လိာ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိန့ၣ် ပကဲထီၣ်ဘၣ်ပှၤတီပှၤလိၤလၢယွၤအမဲာ်ညါ ကဲထီၣ်ကစၢ်ခရံာ် အဝဲဒၣ်တူၢ်သံအသးအဃိ ကဲထီၣ်က့ၤတၢ်မၤမံ, တၢ်မၤသးမံက့ၤဝဲဒၣ်ကစၢ်ယွၤအသး, ဒီးလၢယွၤအမဲာ်ညါန့ၣ် ပကဲထီၣ်က့ၤဝဲဒၣ် ပှၤတီပှၤလိၤန့ၣ်လီၤ. ဒ်လံာ်ရိမ့ၤအဆၢဒိၣ် 3 အဆၢဖိ 25 စံးဝဲဒၣ်, ယွၤပာ်ဖျါထီၣ်လၢတၢ်လုၢ်လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤလၢတၢ်လဲၤကပာ်တၢ်ဒဲးဘး လၢပှၤမၤတ့ၢ်ဝဲဖဲယွၤဝံသးစူၤတၢ်အကတီၢ်ပူၤ ယစံး, ဒ်သိးအကနဲၣ်အတၢ်တီတၢ်လိၤအကတီၢ်ဖဲအံၤ, ဒ်သိးအကတီဝဲလိၤဝဲဒီးပာ်တီပာ်လိၤပှၤလၢအနာ်ယ့ၣ်ၡူးန့ၣ်လီၤ. လံာ်ရိမ့ၤ 3:25 အတၢ်ပာ်ဖျါအိၣ်ဝဲအသိး, ဘၣ်တၢ်ပာ်တီပာ်လိၤက့ၤပှၤ, ဘၣ်တၢ်လဲၤကပာ်ကွံာ်, ကစၢ်ယွၤကွၢ်ကပာ်ကွံာ်ဝဲဒၣ်ပတၢ်ဒဲးဘး, ဒီးကစၢ်ယွၤပာ်တီပာ်လိၤက့ၤပှၤ, ကစၢ်ယွၤဝံသးစူၤက့ၤပှၤန့ၣ် မ့ၢ်ဒၣ်လၢကစၢ်ယ့ၣ်ၡူးအဃိ, ဒီးပမ့ၢ်အၢၣ်လီၤနာ်ကစၢ်ယ့ၣ်ၡူးန့ၣ် ပကဒိးန့ၢ်ဘၣ်ဝဲဒၣ်တၢ်အိၣ်မူလၢဘၣ်တၢ်ပာ်တီပာ်လိၤပှၤလၢယွၤအခီၣ်ထံးမဲာ်ညါ, ဒီးတၢ်ဝဲအံၤန့ၣ် မ့ၢ်စ့ၢ်ကီးကစၢ်ယ့ၣ်ၡူးခရံာ် အတၢ်ဟဲမၤလၢထီၣ်ပှဲၤထီၣ်ဝဲဒၣ်တၢ်လၢပၢ်ကစၢ်ယွၤအတၢ်မၢအီၤန့ၣ်လီၤ. ဒီးတၢ်အသီတမံၤန့ၣ် တၢ်လၢထီၣ်ပှဲၤထီၣ်လံ လၢကစၢ်ယ့ၣ်ၡူးခရံာ်စံးဝဲန့ၣ် တၢ်လၢအဝဲဒၣ်မၤဝဲဒၣ်န့ၣ် မ့ၢ်ဝဲဒၣ် တၢ်မၤဃူမၤဖိးလိာ်က့ၤတၢ် reconciliation ပြန်လည်သင့်မြတ်ခြင်း မၤဃူမၤဖိးလိာ်က့ၤတၢ် ခီဖျိလၢတၢ်ဒဲးဘးအဃိ ယွၤဒီးပှၤကညီလီၤဖးကွံာ်ဒၣ်န့ၣ်လီၤ. ဒ်သရၣ်တဂၤတဲဝဲဒၣ်အသိးလီၤ. ကစၢ်ယွၤအဲၣ်ဝဲဒၣ်ပှၤဟီၣ်ခိၣ်ဖိဒိၣ်မးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤသးဟ့စ့ၢ်ကီးတၢ်ဒဲးဘးဖးဒိၣ်န့ၣ်လီၤ. အဃိသတးဒီး ခရံာ်အတၢ်ဒိးသံအသး ဒီးအသွံၣ်စီဆှံအဃိ, ယွၤဒီးပှၤကညီဒိးန့ၢ်ဘၣ်က့ၤတၢ်ဃူလိာ်ဖိးလိာ်န့ၣ်လီၤ. ပှၤကညီမၤတၢ်ဒဲးဘးအဃိ, ယွၤဒီးပှၤကညီဘၣ်အိၣ်ယံၤဝဲဒၣ်, ဒီးအဒိၣ်အါပှၤကညီပျံၤဝဲဒၣ်ယွၤ, တမ့ၢ်ထဲထံၣ်ဘၣ်ယွၤဘၣ် နၢ်ဟူဝဲဒၣ်ကစၢ်ယွၤအကလုၢ်တဘျီဃီန့ၣ်, ပထံၣ်ဘၣ်လၢပှၤကညီသ့ၣ်တဖၣ် ဘၣ်ပာ်ခူသူၣ်အသးန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢခရံာ်အတၢ်ဒိးသံအသး, ခရံာ်အသွံၣ်စီဆှံအဃိသတးဒီး, ပှၤကညီ, ယွၤဒီးပှၤကညီ န့ၢ်ဘၣ်က့ၤတၢ်ဃူလိာ်ဖိးလိာ်န့ၣ်လီၤ. လံာ်ရိမ့ၤအဆၢဒိၣ် 5 အဆၢဖိ 10 တုၤလၢ 11 တဲဒၣ်, အဂ့ၢ်ဒ်အံၤ, ဖဲပမ့ၢ်အဒုၣ်အဒါအဖၢမုၢ်ဒီး, ပမ့ၢ်ဃူလိာ်ဖိးလိာ်ဒီးယွၤလၢအဖိခွါသံအဃိဒီး, ပဃူလိာ်ဖိးလိာ်ဝံၤဒီး ပကတုၤလၢတၢ်အုၣ်က့ၤခီၣ်က့ၤပှၤလၢအမူဝဲအဃိ, အါန့ၢ်အန့ၣ်တက့ၢ်ဒိၣ်မးလီၤ. ဒီးထဲန့ၣ်ဧိၤတမ့ၢ်ဘၣ်, မ့ၢ်ပသူၣ်ဖှံသးညီလၢယွၤအပူၤစ့ၢ်ကီး, လၢပကစၢ်ယ့ၣ်ၡူးခရံာ်အဃိ, လၢပဒိးန့ၢ်တၢ်ဃူလိာ်ဖိးလိာ်ခဲကနံၣ်အံၤ လၢအီၤအဃိလီၤ. အဃိသတးဒီး တၢ်ဝဲအံၤန့ၣ် ပာ်ဖျါထီၣ်ဝဲဒၣ် ခီဖျိလၢပမ့ၢ်ပှၤတၢ်ဒဲးဘးဖိအဃိသတးဒီး ပကဲထီၣ်ဝဲဒၣ်ဒုၣ်ဒါဒီးယွၤ, ပမ့ၢ်ပှၤတၢ်ဒဲးဘးဖိ ပဘၣ်ထွဲဒီးမုၣ်ကီၤလံၢ်, မုၣ်ကီၤလံၢ်, ကစၢ်ယွၤ အဒုၣ်အဒါမ့ၢ်ဒၣ်မုၣ်ကီၤလံၢ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်လၢဖဲပမ့ၢ်ဝဲဒၣ်ဒုၣ်ဒါအဖၢမုၢ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဒိးသံအသး, ဒီးဒုးဃူလိာ်ဖိးလိာ်က့ၤပှၤ ဒီးပၢ်ကစၢ်ယွၤန့ၣ်လီၤ. အဃိသတးဒီး တၢ်ဝဲအံၤမ့ၢ်ဝဲဒၣ် တၢ်လၢထီၣ်ပှဲၤထီၣ်တမံၤ လၢကစၢ်ယ့ၣ်ၡူးခရံာ်အဝဲဒၣ်မၤဝဲဒၣ်န့ၣ်လီၤ. ဒီးတၢ်အသီတမံၤလၢကစၢ်ယ့ၣ်ၡူးခရံာ်ကတိၤဝဲဒၣ်ဘၣ်ထွဲဒီးတၢ်လၢထီၣ်ပှဲၤထီၣ်လံန့ၣ် မ့ၢ်ဝဲဒၣ်တၢ်လၢအဝဲဒၣ်မၤလၢထီၣ်ပှဲၤထီၣ်ဝဲဒၣ် ဒ်အမ့ၢ်ဝဲဒၣ်အဝဲဒၣ်ဟ့ၣ်လီၤအသး ဒ်ခၢၣ်စးလၢပဂီၢ်န့ၣ်လီၤ. Substitution လၢအပာ်ဖျါထီၣ်ဝဲဒၣ်ပှၤတဂၤအလီၢ်န့ၣ် ပှၤအဂၤတဂၤဟ့ၣ်လီၤကွံာ်အသးသမူ မ့တမ့ၢ်အဝဲဒၣ်လုၢ်ထီၣ်ကွံာ်အသးန့ၣ်လီၤ. အဝဲအံၤမ့ၢ်ဝဲဒၣ်ခၢၣ်စးလၢနုာ်လီၤဝဲဒၣ်လၢပလီၢ်, ပမ့ၢ်ဖးဝဲဒၣ်ဖဲလံာ်ခံမိၤၡ့အဆၢဒိၣ် 12 န့ၣ်နီၤ ပာ်ဖျါထီၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ကစၢ်ယွၤမၢအီၤ လၢဘၣ်အီၣ်ဝဲဒၣ်ဘူၣ်လဲၤကပာ်နီၤ, ဘၣ်အီၣ်ဝဲဒၣ်ဘူၣ်လဲၤကပာ်အံၤန့ၣ်နီၤ မ့ၢ်ဝဲဒၣ်ဒ်သိး ဖိဝဲၢ်ကိနီၤ ပှၤအံၣ်စရ့လးဖိအဖိဝဲၢ်ကိတဖၣ် ကပူၤဖျဲးဝဲဒၣ်လၢတၢ်သံအဂီၢ်, ဒီးဒ်န့ၣ်အသိးကပူၤဖျဲးဝဲဒၣ်လၢတၢ်သံအဂီၢ်န့ၣ်နီၤ ဘၣ်တၢ်မၤသံဝဲဒၣ် သိ, ဒီးဘၣ်တၢ်ဖှူဝဲဒၣ်သိအသွံၣ် လၢအဝဲသ့ၣ်အဟံၣ်အကျဲစၢၤအထူၣ်လိၤ, အဟံၣ်အကျဲစၢၤအမဲာ်ညါန့ၣ်လီၤ. ခီဖျိလၢ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ဖှူဝဲဒၣ် သိအသွံၣ်နီၤ ဆၣ်ဖိကီၢ်ဖိအသွံၣ် လၢအကျဲစၢၤအမဲာ်ညါအဃိသတးဒီး ဖဲကစၢ်ယွၤ အဝဲဒၣ်မၤသံဝဲဒၣ် ပှၤအဲၤကူပတူးဖိအဖိဝဲၢ်ကိသ့ၣ်တဖၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အဟံၣ်န့ၣ် ဘၣ်တၢ်လဲၤကပာ်အီၤ, ဒီးဖိဝဲၢ်ကိသ့ၣ်တဖၣ်မူဝဲဒၣ်န့ၣ်လီၤ. အဲၣ်ဒိးတဲဝဲဒၣ်လၢ ဖိဝဲၢ်ကိသ့ၣ်တဖၣ်ကမူဝဲအလီၢ်န့ၣ် ဆၣ်ဖိကီၢ်ဖိသ့ၣ်တဖၣ် ဘၣ်သံဝဲဒၣ်န့ၣ်လီၤ. ဒ်န့ၣ်အသိး ဖဲလံာ် 1 ကရံၣ်သူး အဆၢဒိၣ် 5 အဆၢဖိ 7 န့ၣ်တဲဝဲဒၣ်, အဂ့ၢ်ဒ်အံၤ, ပတၢ်ဘူၣ်လဲၤကပာ်ခရံာ်န့ၣ် ဘၣ်တၢ်မၤသံအီၤလၢပဂီၢ်စ့ၢ်ကီးလီၤ. အဂ့ၢ်ဒ်အံၤ, ပတၢ်ဘူၣ်လဲၤကပာ်ခရံာ်န့ၣ် ဘၣ်တၢ်မၤသံအီၤလၢပဂီၢ်စ့ၢ်ကီးလီၤ. လၢပယီၤကျိာ်လံာ်စီဆှံအံၤတဲဒၣ်လၢ ခရစ်တော်တည်းဟူသော ငါတို့ပသခါသိုးသငယ်သည် ငါတို့အဘို့ ယဇ်ပူဇော်ရာဖြစ်၏. အဲၣ်ဒိးတဲဝဲဒၣ်လၢ ပတၢ်ဒဲးဘးသ့ၣ်တဖၣ် ဒ်ပတၢ်ဒဲးဘးအသိး ပတဘၣ်တၢ်စံၣ်ညီၣ်တဂ့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ် အဝဲဒၣ်ဘၣ်ကဲထီၣ်ဝဲဒၣ် ဘူၣ်လဲၤကပာ်အသိဖိလၢပဂီၢ်, ဒီးဘၣ်နုာ်လီၤဝဲဒၣ်လၢပလီၢ် လၢပတၢ်ဒဲးဘးကဘၣ်တၢ်စိာ်ထီၣ်ကွံာ်အီၤ, ဒီးဒ်န့ၣ်အသိး ခီဖျိလၢအဝဲဒၣ်နုာ်လီၤဝဲဒၣ်လၢပလီၢ်အဃိသတးဒီး ပတၢ်ဒဲးဘးခဲလၢာ်န့ၣ် ကစၢ်ယ့ၣ်ၡူးခရံာ်စိာ်ထီၣ်ကွံာ်ဝဲ, ခီဖျိလၢအဝဲဒၣ်အတၢ်လုၢ်ထီၣ်အသး, ဒီးဒ်န့ၣ်အသိး ပတၢ်ဒဲးဘးဘၣ်တၢ်ပျၢ်ကွံာ်အီၤ, ဒီးပထူၣ်ဖျဲးထီၣ်ကွံာ်လၢတၢ်သံအတၢ်စၢဃာ်, ဒ်န့ၣ်အသိး ပဒိးန့ၢ်ဘၣ်ဝဲဒၣ် တၢ်မူလီၤထူလီၤယိာ်န့ၣ်လီၤ. လံာ် 2 ကရံၣ်သူး အဆၢဒိၣ် 5 အဆၢဖိ 21 တဲဒၣ်, အဂ့ၢ်ဒ်အံၤ, ပှၤလၢအတသ့ၣ်ညါဘၣ်တၢ်ဒဲးဘးန့ၣ် တၢ်ပာ်က့ၤအီၤလၢတၢ်ဒဲးဘးလၢပဂီၢ်, ဒ်သိးပကကဲလၢယွၤအတၢ်တီတၢ်လိၤလၢအပူၤလီၤ. ပအိၣ်ဒီးပတၢ်ဒဲးဘး ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ် အဝဲဒၣ်ဘၣ်တၢ်ပာ်က့ၤအီၤ လၢအဝဲဒၣ်ကနုာ်လီၤဝဲဒၣ်လၢပတၢ်ဒဲးဘးလၢပဂီၢ်, ဒ်သိးပကမ့ၢ်ပှၤသ့ၣ်တဖၣ်လၢ တီဝဲလိၤဝဲလၢယွၤအမဲာ်ညါန့ၣ်လီၤ. တၢ်ဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်ဟဲမၤလၢထီၣ်ပှဲၤထီၣ်က့ၤဝဲဒၣ် ပှၤအတၢ်မၢလီၤအီၤ, ဒီးတၢ်လၢကစၢ်ယ့ၣ်ၡူးခရံာ်မၤဝဲသ့ၣ်တဖၣ်န့ၣ် ပမ့ၢ်ဘၣ်တဲပမၤ, ပဝဲပှၤဟီၣ်ခိၣ်ဖိပမၤတသ့ဘၣ်, ပမၤတန့ၢ်ဘၣ်. ပှၤဟီၣ်ခိၣ်ဖိသ့ၣ်တဖၣ်မၤဝဲမ့ၢ်န့ၢ်ဒီး တလိၣ်လၢ ကစၢ်ယွၤဘၣ်မၢလီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ်ဘၣ်. မ့မ့ၢ်တခီန့ၣ် ခီဖျိလၢပမၤတန့ၢ် ဒီးပတၢ်ဒဲးဘးသ့ၣ်တဖၣ်အါထီၣ်ဝဲ, ဒီးပအၢထီၣ်သီထီၣ်ဝဲ ဒီးပအိၣ်ယံၤဒီးယွၤ ယံာ်ထီၣ်ယံာ်ထီၣ်အဃိသတးဒီး ဒ်သိးပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤလၢသူၣ်လၢသးအဂီၢ်န့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ် အဝဲဒၣ်ဘၣ်ဟဲမၤဝဲဒၣ်, ဒီးလၢခံကတၢၢ်အဝဲဒၣ်အတၢ်သူၣ်သံအသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ် မ့ၢ်ဝဲဒၣ်တၢ်မၤလၢထီၣ်ပှဲၤထီၣ်က့ၤ တၢ်လၢပၢ်ကစၢ်ယွၤမၢလီၤအီၤသ့ၣ်တဖၣ်န့ၣ်လီၤ. အဃိသတးဒီး တၢ်မၤလိ လၢပမၤလိသကိးလၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ လၢဘၣ်ထွဲဒီးကစၢ်ယ့ၣ်ၡူးခရံာ် အတၢ်ကတိၤခံထံၣ်အံၤန့ၣ် တၢတကထံၣ်န့ၣ် မ့ၢ်ဝဲဒၣ် တၢ်ကတိၤလၢအဝဲဒၣ်ကတိၤဝဲဒၣ်လၢအပၢ်အဟံၣ်ပူၤ. ပမ့ၢ်ဘၣ်တဲနီၤ အဝဲဒၣ်အတၢ်ကတိၤအဆိကတၢၢ် လၢအပၢ်အဟံၣ်ပူၤန့ၣ် ပတဲသ့လီၤ. လံာ်စီဆှံ ပာ်ဖျါထီၣ်ဝဲဒၣ်ဒုး အဝဲဆ့ၣ်နီၤဝဲဒၣ် လၢသရၣ်သ့ၣ်တဖၣ်အသးကံၢ်ပူၤ ဒီးသံကွၢ်စံးဆၢတၢ်, ဘၣ်ဆၣ်သနာ်က့ အဝဲအတၢ်ကတိၤလၢဘၣ်တၢ်ပာ်ဖျါအဆိကတၢၢ် လၢအဝဲဒၣ်ကတိၤထီၣ်ဝဲဒၣ်လၢ အပၢ်အဟံၣ်ပူၤဒုးမ့ၢ်ဝဲဒၣ်တၢ်ကတိၤအဝဲန့ၣ်, ဒီးတၢ်ကတိၤလၢခံကတၢၢ်လၢအပာ်ဖျါထီၣ်ဒၣ်တၢ်လၢထီၣ်ပှဲၤထီၣ်အံၤစ့ၢ်ကီး မ့ၢ်တၢ်ကတိၤလၢအကတိၤဝဲဒၣ်လၢ ထူၣ်စုညါအလိၤန့ၣ်လီၤ. ပမ့ၢ်ဘၣ်တဲ ကစၢ်ယ့ၣ်ၡူးခရံာ်ကတိၤတၢ်ခံထံၣ်န့ၣ် တၢ်လီၢ်တဒ်သိးလိာ်အသးဘၣ်, တၢ်ကွၢ်ဆၢၣ်မဲာ်တဒ်သိးလိာ်အသးဘၣ်. အခီၣ်ထံးတဘျီန့ၣ် ဘၣ်တၢ်ဝးတရံးဒၣ်အီၤလၢတၢ်ဘူၣ်တၢ်ဘါခိ ခိၣ်နၢ်သ့ၣ်တဖၣ်လီၤ. လၢခံကတၢၢ်တဘျီန့ၣ် ဘၣ်တၢ်ဝးတရံးအီၤလၢ ပှၤဂီၢ်မုၢ်လၢဒုးဒွဲၣ်အီၤ, ဒီးပှၤလၢအဲၣ်ဘၣ်အီၤ, ဒီးတၢ်ဘူၣ်တၢ်ဘါခိၣ်နၢ်, ဒီးရိမ့ၤသုးဖိသ့ၣ်တဖၣ် လၢပျၢ်ထီအီၤလၢထူၣ်စုညါအလိၤန့ၣ်လီၤ. အဃိသတးဒီးလၢခံကတၢၢ်ပထံၣ်ဘၣ်လၢအဝဲဒၣ် အတၢ်ဒိးသံအသးလၢထူၣ်စုညါအလိၤဒီး အဝဲဒၣ်ကတိၤတၢ်ဝံၤဒီး အဝဲဒၣ်ဖျါလီၤအခိၣ်, ဒီးဟ့ၣ်လီၤအသးဆူပၢ်အစုပူၤန့ၣ် ရိမ့ၤသုးခိၣ်တဂၤတဲဒၣ် ပှၤဝဲအံၤမ့ၢ်ဝဲဒၣ်ပှၤအတီအလိၤန့ၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်အတၢ်ကတိၤခံထံၣ်လၢအပာ်ဖျါထီၣ်ဝဲဒၣ်န့ၣ် မ့ၢ်ဝဲဒၣ် အတၢ်အိၣ်မူန့ၣ်အိၣ်မူဝဲဒၣ်လၢအပၢ်ကစၢ်ယွၤအဂီၢ်န့ၣ်လီၤ. အဃိသတးဒီးလၢခံကတၢၢ်ဒ် လံာ်ယိၤဟၣ်အဆၢဒိၣ် 10 အဆၢဖိ 11 ပာ်ဖျါဝဲအသိး, တၢ်ဟုၣ်တၢ်ဘျၣ်န့ၣ် မ့တမ့ၢ်ဘၣ်ဒ်သိးအကဟုၣ်တၢ်ဒီးမၤသံတၢ်, ဒီးမၤဟးဂီၤတၢ်, ဒီးတဟဲဘၣ်ဝဲဘၣ်. မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူ, ဒီးန့ၢ်ဘၣ်အါအါကလဲာ်, ဒီးယဟဲယဲလီၤ. ကစၢ်ယ့ၣ်ၡူးခရံာ်အတၢ်ဟဲ မ့ၢ်ဒၣ်ဒ်သိးပဝဲနၤယၤပှၤဟီၣ်ခိၣ်ဖိသ့ၣ်တဖၣ် ပကန့ၢ်ဘၣ်တၢ်မူဒီးန့ၢ်ဘၣ်အါအါကလဲာ်အသိး, ကစၢ်ယ့ၣ်ၡူးခရံာ်အတၢ်ကတိၤခံထံၣ် လၢအပာ်ဖျါထီၣ်ဒၣ်တၢ်အိၣ်မူလၢအဘၣ်ထွဲဒီးယွၤ, ဒီးတၢ်အိၣ်မူလၢအအးလီၤအသးလၢကစၢ်ယွၤအစုပူၤအသိး, ပဝဲနၤယၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပကမ့ၢ်ဒၣ်ဝဲ ဖိသ့ၣ်တဖၣ် လၢဒုးဘၣ်ထွဲပတၢ်အိၣ်မူဒီးယွၤထီဘိ, ဒီးအးလီၤစ့ၢ်ကီးပတၢ်အိၣ်မူလၢယွၤအစုပူၤန့ၣ် မ့ၢ်ဒၣ်တၢ်လၢပမၤလိသကိးအီၤ, မ့ၢ်ဒၣ်တၢ်လၢပဒုးသ့ၣ်နီၣ်ထီၣ်က့ၤလိာ်ပသးလၢကစၢ်ကလုၢ်ကထါ လၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ, မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤ, ဒီးဒုးနၢ်ပၢၢ်အါထီၣ်ပှၤလၢကလုၢ်ကထါတၢ်မ့ၢ်တၢ်တီအံၤ လၢပတၢ်အိၣ်မူတၢ်လဲၤဆူညါန့ၣ်တက့ၢ်. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ် လၢတဟါညါဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, လၢကစၢ်ခရံာ်အတၢ်ကတိၤခံထံၣ်, ပနာ်သပှၢ်တၢၢ်လၢကကဲထီၣ်က့ၤအသးအတၢ်ဂံၢ်တၢ်ဘါလၢပှၤကိးဒ်နီၢ်ဂၤဒဲးအဂီၢ်န့ၣ်လီၤ.